ကဲ ဂီၤနံၤဟါနၤလၢအဂ့ၤ အဝဲသမူသကိးသ့ၣ် အဝဲဒုး တနံၤညါအံၤ အဝဲလါထီၣ် 11 သီ ဒီးအဝဲန့ၣ် 7 လါ 2023 န့ၣ် ပကတဲသကိးတၢ်ဒီးသုလီၤ. ဒီးတၢ်ဂ့ၢ်တၢ်ကျိၤဒုးမ့ၢ်တၢ်လၢတခါလၢ ပကတဲလဲၣ် မ့ၢ်တၢ်ဂ့ၢ်တၢ်ကျိၤတခါလၢအဝဲန့ၣ် သုကနၢ်ဟူလံ နလၢပယီၤကျိာ်ဒုးအိၣ်လံ, နာ်က့န့ၣ် မ့မ့ၢ်လၢကညီကျိာ်ဒုးယတထံၣ်ဒံးဘၣ်. အဝဲန့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် အဝဲန့ၣ် ယဟံးန့ၢ်ဝဲဒၣ်လၢအဝဲန့ၣ်န့ၣ် ဧရာဝတီထား အကိးညါပူၤနီၤ, ဧရာဝတီထား အကိးညါပူၤ, အဝဲ ဧရာဝတီထား အတၢ်ကစီၣ်ပူၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကလဲၣ်န့ၣ် ဖဲအဝဲန့ၣ်န့ၣ် ကၠီတဒါ သုးက့သၢ, သုးက့သၢပှၤလၢလဲၤဘၣ်ကၠီတဒါန့ၣ် ကသ့ၣ်ညါလီၤလီၤ. ကၠီတဒါ ကၠီတဒါ, ဖဲအဝဲန့ၣ် ကၠီတဒါ ဒီးဖၠူ, ဖဲအဝဲညီလ့ဘ့ၣ် အဝဲချၢၣ်လွံၢ်ထူၣ်ဒီး တီအူအဘၢၣ်စၢၤ ဖဲအဝဲပရ့ဒိၣ်ကျိမုၢ်နုာ်န့ၣ် တၢ်ကဲထီၣ်အသး လၢကၠီတဒါန့ၣ် ကွဲးဝဲဒၣ်ကလဲၣ်န့ၣ် ခီဖျိလၢအဝဲန့ၣ်န့ၣ် တၢ်ဒုးကဲထီၣ်ဝဲဒၣ် 4 သီ, တၢ်ဒုးကဲထီၣ်ဝဲဒၣ် 2 သီကတီၢ်ပူၤနီၤ, တၢ်ဒုးကဲထီၣ်ဝဲဒၣ် 2 သီကတီၢ်ပူၤ ဖဲ 6 သီ 7 သီအဆၢကတီၢ်န့ၣ် ပယီၤအသုးန့ၣ် သံဝဲဒၣ် 25 ဂၤ, ဘၣ်မနုၤလဲၣ်န့ၣ် ပယီၤသုးန့ၣ် ဟဲထီၣ်ဝဲဒၣ် သုးကျိၤန့ၣ် တဘိန့ၣ်ကအိၣ်ပှၤ 150 မ့ၢ်နီၤ. နာ်က့န့ၣ် အဝဲဟဲဝဲဒၣ်ဒီးတူၢ်လိာ်သးဒီး အဝဲ KNLA လၢသုးက့သၢ တၢ်ပာ်ဖှိၣ်မၤသကိးဒီးအဝဲန့ၣ် KNDO, KNDO မ့ၢ်ဂ့ၤ အဝဲ PDF မ့ၢ်ဂ့ၤ လၢပရ့ဒိၣ်ကျိမုၢ်နုာ်ထီၣ်ဖဲန့ၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် 2 သီ, ဒီးအဝဲန့ၣ်န့ၣ် ပယီၤအသုးန့ၣ် ကသံသံဝဲဒၣ် 25 ဂၤ, ဒီးအဝဲန့ၣ်န့ၣ် ဘၣ်မနုၤအဃိတၢ်ကစီၣ်တဟးထီၣ်လဲၣ်န့ၣ် အဝဲပှၤလၢတဲတၢ်တဂၤန့ၣ် ခီဖျိလၢ အိၣ်လၢတၢ်မဲာ်ညါအဃိသတးန့ၣ်န့ၣ် မ့ၢ် ပကတဲလဲၣ်နီၤ မ့ၢ်ပာ်ဖျါထီၣ်ဝဲန့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲ ကဲထီၣ်ဝဲဒၣ်တၢ်ကီတၢ်ခဲလၢတၢ်ဒုးဆူမဲာ်ညါအဂီၢ်လီၤ. အဃိသတးန့ၣ် တၢ်ဒုးဝံၤလၢ 2 သီတီၢ်ပူၤဒီးဒုၣ်ဒါသံပှဲၤန့ၣ် ဒီးမၤန့ၢ်စ့ၢ်ကီးဝဲတၢ်ဖိတၢ်လံၤတနီၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢတၢ်ဘံၣ်တၢ်ဘၢ ခီပညီန့ၣ် တဝံၤဒံးအဆၢကတီၢ်န့ၣ် ပှၤတပာ်ဖျါဘၣ်, နဆၢကတီၢ်န့ၣ်ဝံၤလံအဃိသတးန့ၣ် ပှၤပာ်ဖျါထီၣ်န့ၣ်လီၤ. ဆူမဲာ်ညါတခါ အဝဲဖၠူ လၢဖၠူ အဝဲန့ၣ်န့ၣ် ဖဲကညိကွ့အမ့ၢ်ဖၠူဘၣ်ဖဲန့ၣ်န့ၣ် ပယီၤအသုးန့ၣ် ပှၤလၢအအိၣ်ဘၣ်ဖဲန့ၣ်န့ၣ် သုးက့သၢနၤသ့ၣ်ညါဝဲလီၤ. ပယီၤသုးနီၣ်ဂံၢ်လၢအဝဲန့ၣ် ခီၣ်ချ့သုးရ့ၣ်လၢမ့ၢ်ဝဲဒၣ် လ့သိကိန့ၣ်နီၤ, လ့သိကိန့ၣ် အဝဲလ့ၣ်ထီၣ်လ့ၣ်လိၤဖဲ အဝဲဆှၢဝဲဒၣ်တၢ်အီၣ်တၢ်အီန့ၣ် ကိးဝဲဒၣ်လၢသယဲၣ်ယွၤ သယဲၣ်ကိယွၤဘၣ်. အဝဲန့ၣ်န့ၣ် တၢ်ဘၢၣ်စၢၤန့ၣ် အဝဲ သုးက့သၢအပှၤဒီး PDF သ့ၣ်တဖၣ် မၤထီၣ်တ့ၢ်ကွံာ်ဝဲဒၣ် အတိၤ ခီပညီမၤထီၣ်တ့ၢ်ဝဲဒၣ်အတိၤတဘိန့ၣ်လီၤ. အဝဲန့ၣ်ဒီးစ့ၢ်ကီးန့ၣ် တၢ်ဘၣ်ဒိဘၣ်ထံးလၢပယီၤန့ၣ်အိၣ် ဒီးတၢ်မၤန့ၢ်စ့ၢ်ကီးတၢ်ဖိတၢ်လံၤတနီၤ ဒီးဒ်သိးမဟါန့ၣ် ယတဲန့ၣ်လၢအိဖၠၣ်စ့ၢ်ကီးန့ၣ် ပှၤလဲၤခးအီၤ မ်အိဖၠၣ်အတိၤဟီန့ၣ် မၤထီၣ်တ့ၢ်ဝဲ အတမၤထီၣ်တ့ၢ်အီၤန့ၣ် တၢ်တကွဲးအီၤလီၤတံၢ်လီၤဆဲးဘၣ်န့ၣ် အဝဲန့ၣ်ပသ့ၣ်ညါဘၣ်အဂ့ၢ်ဒ်န့ၣ်လီၤ. အဝဲတခါ ဒီးဆူမဲာ်ညါတခါန့ၣ် ခေတ်သစ် Media ဒီးကွဲးကီးလၢလီၤ, ဒီးလၢအဝဲန့ၣ် လၢတၢ်ကစီၣ်အဂုၤအဂၤန့ၣ် ကွဲးကီးလၢလီၤ. ဖဲအပူၤဝံၤမဟါ 6 သီန့ၣ် အဝဲသုးက့ဃုအပှၤမ့ၢ်နီၤ လၢအဝဲန့ၣ် ကၠၤအ့စ့ကၠံန့ၣ် အဝဲလဲၤထီၣ်မၤန့ၢ်ဝဲဒၣ် လဲၤမၤဟးဂီၤဝဲဒၣ်ပယီၤ ပကတဲလၢ solar radiator န့ၣ်မ့ၢ်နီၤ, solar လၢပှၤ ပကတဲလဲၣ် မ့ၣ်အူဒါ ဖှဲဒၣ် တၢ်မနုၤလဲၣ် အဝဲပှၤမၤအီၤက့ၤမ့ၢ်က့ၤကါ အဝဲန့ၣ်ပှၤ သိၣ်လီၤဃာ်ဒၣ်မ့ၣ်အူဖးဆါသ့ၣ်တဖၣ်န့ၣ် အဝဲပှၤလဲၤမၤဟးဂီၤကွံာ်တၢ် ဒီးကလၢာ်ဝဲဒၣ်က့ 20 လဲၣ်န့ၣ် တဲဝဲဒၣ် ကလၢာ်ဝဲဒၣ်က့ပယီၤန့ၣ် ခီပညီ 2 billion မ့ၢ်နီၤ, 2 billion န့ၣ် ခီပညီဆူဝဲဘၣ်မနုၤအဃိန့ၣ် ပှၤလဲၤမၤဟးဂီၤတၢ်န့ၣ် ဟးဂီၤ ဒီးပယီၤအသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤခးအီၤဒီးတဲဝဲဒၣ်သံစ့ၢ်ကီးတနီၤ ဒီးဘၣ်ဒိစ့ၢ်ကီးတနီၤန့ၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးဆူမဲာ်ညါတခါ အဝဲဒ်သိးလၢသုးက့ခံအဂီၢ်မ့ၢ်နီၤ, သုးက့ခံအဂီၢ် ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤန့ၣ် ယထံၣ်လၢအဝဲကရံၣ်နံၣ်န့ၣ် ကွဲးဖျါထီၣ်ဝဲဒၣ်လၢ ကနုာ်လီၤခးတၢ်လၢန့ၣ်ပံၤဒီး မ့ၢ်တၢ်မနုၤအစၢ်န့ၣ်မ့ၢ်အိၣ် ဘၣ်ဆၣ်ဒီး အဝဲန့ၣ်န့ၣ် သုးက့ခံဖဲအဝဲန့ၣ် လ့သိၣ်ယၤဒိၣ်ဒီးက့ၤဆူလွဲၢ်ကီၢ်ကျဲန့ၣ် တနံၤညါအံၤန့ၣ် အဝဲ ပယီၤအစခါဖိလၢအဝဲခိးနုာ်လီၤခိးတၢ်လၢက့ၤန့ၣ် အဝဲသုးက့ခံအပှၤနုာ်လီၤခး တၢ်လီၢ်ခံတီၤ မ်ထီၣ်ဝဲန့ၢ်ဧါတန့ၢ်ဧါန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်. ဒီးအဝဲန့ၣ်န့ၣ် လၢ KNDF လၢကယၤတပၤဟီန့ၣ် တဲဒၣ်လၢပှၤနုာ်လီၤခးတၢ်န့ၣ် မ့ၢ်ဒၣ်သုးက့ခံအပှၤလီၤ. ဘၣ်မနုၤအဃိသးအိၣ်လၢန့ၣ်ဘၣ်န့ၣ် အဝဲ သးလဲၤလူၤတတုၤဘၣ်မး အဝဲန့ၣ်ပှၤကညီ ခီဒီးပကဒုးသ့ၣ်ညါသုလၢအဝဲန့ၣ် သုးက့ခံစ့ၢ်ကီးန့ၣ် အတၢ်ဟူးတၢ်ဂဲၤဒ်အန့ၣ်သ့အသိးန့ၣ် မၤဝဲလံ ဒီး လၢယံာ်ဒၣ်ဆံးစ့ၢ်ကီးန့ၣ် သုးက့ခံလီၤဟိဂဲၤ, ဒီးလၢဒီးတၢ်သုးက့ခံဟီၣ်ကဝီၤလီၤ. ဒီးလၢအဝဲန့ၣ်လ့သိးယၤဒိၣ် က့ၤထီၣ်ကျဲစုနံၣ်ဘၣ်နာ်က့ က့ၤစုလွဲၢ်ခီ, တၢ်တဘၣ်နာ်က့န့ၣ် အဝဲပထံၣ်ဘၣ်လၢသုးက့ခံန့ၣ် ဟိဂဲၤဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပအဲၣ်ဒိးဒုးသ့ၣ်ညါသု လၢအဝဲန့ၣ်လါထီၣ်ဝဲဒၣ် 11 သီအနံၤအဟါခီန့ၣ်လီၤ. ဒီးဆူမဲာ်ညါထံၣ်တၢ်လၢယအဲၣ်ဒိးတဲန့ၣ် ခဲအံၤန့ၣ် အဝဲတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် အါထီၣ်လၢ ကချ့ၣ်အဝဲန့ၣ်အဝ့ၢ်ခိၣ်တခါ, ပယီၤန့ၣ်ထီၣ်ဝဲဒၣ် တၢ်လီၢ်န့ၣ် လၢအဘူးဒီးကချ့ၣ်အဝ့ၢ်ခိၣ်ဖဲလဲၢ်စၢ်န့ၣ် ထီၣ်ဝဲဒၣ်သုးရ့ၣ်န့ၣ်ဃိးဘ့ၣ်, ထီၣ်ဝဲဒၣ်ထူဝဲဒၣ်သုးကျိၤန့ၣ် ဃိးဘ့ၣ် နီၢ်နီၢ်န့ၣ် ပယီၤန့ၣ်ကအဲၣ်ဒိးလဲၤတၢ်မၤတဘ့ၣ်မးနၤ, ဘၣ်ဆၣ်နာ်က့န့ၣ် တၢ်မၤတပှဲၤဘၣ် အဃိသတးန့ၣ်န့ၣ် လဲၤက့ၤသုးရ့ၣ်ဃိးဘ့ၣ်လီၤ. ဒီးလၢသုးရ့ၣ်ဃိးဘ့ၣ်အဃိသတးန့ၣ်န့ၣ် အဝဲန့ၣ် တၢ်ဒုးတၢ်ယၤကဲထီၣ်, ဒီးယထံၣ်ဘၣ်လၢအဝဲန့ၣ် ပယီၤသုးန့ၣ် ပမၤန့ၢ်တၢ်ကါန့ၣ် တနံၤညါအံၤန့ၣ် ပမၤကိးက့ၤဝဲအကါတဘျုးခိၣ်မး တခိၣ်ခံခိၣ်, တခိၣ်ခံခိၣ်, ဒီးမ့မ့ၢ်လၢအဝဲန့ၣ် တခိၣ်ခံခိၣ်, မ့မ့ၢ်လၢ အဝဲန့ၣ် PDF ပှၤဒီးကချ့ၣ်ပှၤဟီန့ၣ် သံဝဲဒၣ်လွံၢ်ဂၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါလၢ တၢ်ကွဲးပာ်ဖျါထီၣ်အီၤ လၢတၢ်ကစီၣ်တဘျုးခါကိးညါပူၤန့ၣ် ဒ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲက့ၤဝဲဒၣ်လၢ ယဟံးန့ၢ်တၢ်ကစီၣ်တခါလၢ BBC အပူၤမးနီၤ. အဃိသတးန့ၣ်န့ၣ် တဘျီခါယိၤကီၢ် ပှၤမံၤဟူသၣ်ဖျါလၢအဝဲန့ၣ် ပြးယူး လၢထီၣ်ဟံးတၢ်စိတၢ်ကမီၤန့ၣ် ဒ်အဝဲတီဒၣ်ထံဖိကီၢ်ဖိတီဒီး အပှၤကလုာ်အဃိသတးန့ၣ်န့ၣ် ခဲအံၤန့ၣ် အဝဲ ရွေးကောက်ပွဲနုာ်လီၤဃီန့ၣ် တနံၤညါအံၤန့ၣ် အဝဲလၢ BBC အပူၤန့ၣ် ကွဲးပာ်ဖျါထီၣ်ဝဲဒၣ်လၢ ခီပညီန့ၣ် အဝဲခီပညီဟ့ၣ်လီၤက့ၤဝဲဒၣ် တၢ်စိတၢ်ကမီၤလံလၢအဝဲန့ၣ် ပၣ်တံၣ်လၢထီၣ်လၢသီလၢဖံထါအစုပူၤလံ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ယဆိကမိၣ်သးထံဖိကီၢ်ဖိလၢနၢၤတၢ်ဖးသ့ၣ်တဖၣ်န့ၣ် ယဆိကမိၣ်သးန့ၣ် ကဖးသးခုညါ ဒီးကဖးသးမုာ်ညါန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ယအဲၣ်ဒိးပာ်ဖျါအီၤဒ်န့ၣ် ဒီးဆူမဲာ်ညါတခါန့ၣ် အဝဲလၢ VOA အပူၤစ့ၢ်ကီးလီၤ. နယကနၣ်ဖဲမုၢ်ဂီၤလီၤ. အဝဲန့ၣ်န့ၣ် ခဲအံၤန့ၣ် အဝဲခီဖျိလၢ Russia ဒီး Ukraine တၢ်ဒုးန့ၣ် ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်အဃိသတးန့ၣ်န့ၣ် အဝဲန့ၣ်န့ၣ် ဒ်သိးအမဲရကၤန့ၣ် တဲဝဲဒၣ်ကြေညာဝဲဒၣ်မ့ၢ်နီၤ လၢကမၤစၢၤဝဲဒၣ်လၢ အဝဲန့ၣ် Ukraine လၢအဝဲန့ၣ် cluster bomb မ့ၢ်နီၤ မ့ၣ်ပိၢ်ဖးဒိၣ်သ့ၣ်တဖၣ် ဘၣ်ဆၣ်ဒီး အဝဲန့ၣ် လၢကမၤစၢၤဝဲဒၣ် မ့ၣ်ပိၢ်ဝဲအံၤအဂီၢ်န့ၣ် အဝဲပ ဒ်သိး British မ့ၢ်ဂ့ၤ ထံကီၢ်ဖးဒိၣ်လၢဒ်သိးအသိၣ်အမှံၤသ့ၣ်တဖၣ်န့ၣ် အဝဲန့ၣ်တအဲၣ်စ့ၢ်ကီးဘၣ်. ခီပညီန့ၣ် တၢ်ဝဲန့ၣ်န့ၣ်မ့ၢ်တၢ်လၢတကြၢးဘၣ်. ဘၣ်ဆၣ်ဒီးအဝဲန့ၣ်ပှၤတဲဒၣ်လၢတၢ်ကပၤတဂၤ ယထံၣ်လၢပှၤ comment န့ၣ် ဘၣ်မနုၤစိၤလၢ အဝဲန့ၣ် အမဲရကၤန့ၣ် အဲၣ်ဒိးမၤစၢၤဝဲဒၣ်လဲၣ်န့ၣ် ခီဖျိလၢ ဖဲလၢအဝဲ Russia ဟဲနုာ်လီၤဒုးဝဲဒၣ် Russia နုာ်လီၤဒုးဝဲဒၣ် ပကတဲလဲၣ် Russia နုာ်လီၤဒုးဝဲဒၣ် Ukraine သီသီခါန့ၣ် သိဝဲဒၣ် cluster bomb အဃိသတးန့ၣ်န့ၣ် အမဲရကၤအဲၣ်ဒိးက့ၤဟ့ၣ်ကဒါအီၤဒ်န့ၣ်လီၤ. ဒီးဆူမဲာ်ညါတထံၣ်န့ၣ် တၢ်ကွဲးစ့ၢ်ကီးဒ်လဲၣ်န့ၣ် လၢပှၤ ကတြီဝဲဒၣ်ဒ်သိး cluster bomb အဂီၢ်န့ၣ် လၢအမဲရကၤဒီး အဝဲပကတဲလဲၣ်န့ၣ် အမဲရကၤဒီး China တရူးမ့ၢ်နီၤ တထိစ့ၢ်ကီးလဲၤမၤနီတဘျီနီၤ လၢတၢ်က ပာ်ဖှိၣ်မၤ ခီပညီန့ၣ် တၢ်ကပတုာ်ဝဲဒၣ်တၢ်လၢ cluster မ့ၣ်ပိၢ် bomb ဖးဒိၣ်သ့ၣ်တဖၣ်န့ၣ်အဂီၢ်န့ၣ် တၢ်လဲၤမၤတအိၣ်စ့ၢ်ကီးဘၣ်ဒီး အဃိသတးန့ၣ်န့ၣ် ပကတဲလၢအဖုၣ်လီၤဒ်သိးလၢပနၢ်ပၢၢ် ခီပညီန့ၣ် ပှၤကညီလၢကနၣ်ကညီစ့ၢ်ကီးကျိာ်သ့ၣ်တဖၣ်ဒီး ကနၢ်ပၢၢ်ဝဲ ခီပညီန့ၣ် တၢ်ဂ့ၢ်ကဲထီၣ်သးဒ်လဲၣ် ပတဲခိၣ်တထံၣ်ခံထံၣ်လီၤ. ပမ့ၢ်တဲဒ်သိးလၢလံာ်ပူၤန့ၣ် တဆီတဆီတဆီန့ၣ် ကအိၣ်လၢအနၣ်ရံၣ်ညါမ့ၢ်နီၤ. အဃိသတးန့ၣ်န့ၣ် ပကတဲလဲၣ် ပှၤကညီန့ၣ် ကနၣ်တၢ်ထီတမုာ်ဘၣ်. အဃိသတးန့ၣ် ကအိၣ်လၢအနၣ်ရံၣ် အဃိသတးန့ၣ်န့ၣ် အဝဲ ပကတဲဒၣ်လၢအဖုၣ်ဒံးလီၤ. ဒီးပှၤလၢအနၢ်ပၢၢ်ဃာ်တၢ်ဂ့ၢ်တၢ်ကျိၤဟီဒီး ကနၣ်ဝဲခိၣ်တထံၣ်ခံထံၣ်ဘၣ်လီၤ. ဒီးသုးက့သၢ သုးက့ခံန့ၣ်ခဲအံၤန့ၣ် ဘၣ်လိၣ်တၢ်တပှၢ်တၢၢ်လီၤ. သုးက့တၢန့ၣ်လိၣ်တၢ်တပှၢ်တၢၢ်လီၤ. သုးက့ဃုန့ၣ်တပှၢ်တၢၢ်လီၤ. ဒီးပှၤလၢအိၣ်ဘှံးကလာ်န့ၣ်လိၣ်တၢ်တပှၢ်တၢၢ်လီၤ. အဃိသတးန့ၣ် ပှၤကိးဂၤဒဲးန့ၣ် မၤလၢအလီၢ်ကျဲသနၢၣ်ဒၣ်ဝဲ ကိးပှၤ လၢ တထီၣ်လၢ media ပူၤန့ၣ်အိၣ်ဒီဒူၣ်မ့ၢ်နီၤ. အဒိ မ့ၢ်ဒၣ်ဒီးပတၢ် ဒုးသ့ၣ်ညါသုလၢတဟါညါလီၤ. တၢ်ဘျုး.